ကဲ ဒီပုၢ်ဒီဝဲၢ် အဝဲ တနံၤညါအံၤလၢမုၢ်ဂီၤ မဟါယမူခိၣ်စူၤလဲၤလူၤ ဟးထီၣ် နံၤညါတသ့လၢၤ, ဟးထီၣ်သ့ဘၣ်ဘၣ်ဒၣ်လီၤ. ပှၤလၢထံတဘိ အယွၤလီၤဒိၣ်လၢမး ဟးထီၣ်သ့လၢၤဘၣ်. ဟဲလီၤပာ်တ့ၢ်န့ၢ်ယၤဒီး ဝၣ်ဃ့တဘိ တသ့ၣ်ကုၢ် တသ့ၣ်ကျီသ့ၣ်တဖၣ် မၤတဘၣ်လၢၤဘၣ်. မ့ၢ်တၢ်တဘိညါယီၤကၢ်လံ, လဲၤလီၤက့ၤတဘူၣ်လၢၤဘၣ်. နကွၢ်လိန့ၢ်မးန့ၣ် သ့ၣ်တရ့န့ၣ် ပှဲၤပှဲၤဝဲဒၣ် တၢ်ခၢၣ်သးလိၣ်န့ၣ် ကွၢ်ဒ်န့ၣ် ယၤန့ၣ်သ့ၣ်တရ့န့ၣ် အဝဲန့ၣ်တီတီဝဲဖဲကျဲ ပကဘၣ်လဲၤလီၤန့ၣ် တနံၤညါအံၤ တိခိၣ်အံၤ စီၤပၤလၢ ဂီၤခီန့ၣ် အဝဲဒၣ် ယမ့ၢ်ပှၤ ကထီၣ်ဒၢး ဒၢးန့ၣ် အဝဲဟဲတ့ထီၣ်ဖဲယဒၢးကပၤ ဒၢးဝၣ်တဖျၢၣ် ဒုးအီၣ်လၢဒၢးတၢးပူၤ တဲတၢ်ကသါတပၢၢ်တဲဝဲဒၣ် မၤတဘၣ် ဒီးဆိကမိၣ်လၢကထီၣ်ဒၢးဝံၤ မုၢ်ခ့လီၤပာ်ကလဲၤဟ့ၣ်တၢ်မၤစၢၤ လဲၤသ့လၢလဲၣ် မူခိၣ်တဘ့ၣ်စူၤဝဲ ဂီၤနီၢ်ကုာ်န့ၣ် စူၤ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  ဘၣ်ဃးဒီးလီၤပံာ်လံ လီၤပံာ်လံဝံၤဘျီန့ၣ် အဝဲမၤကဒီးလၢ ထံဒိၣ်လီၤခါဒီး တလီၤမၢ်နီတဘျီ အဝဲလၢကစၢၢ်န့ၣ် ထံလၢကစၢၢ်န့ၣ် စူၤလီၤဘျီဒီး အဝဲဟဲလီၤဟဲလီၤဟဲလီၤဝဲဒၣ်တုၤဝဲဒၣ်လၢအံၤန့ၣ် ဘၣ်ခိးတုၤလၢထံလီၤသံးမးဒီး ကဘၣ်စးထီၣ်ကဒီးတၢ်ဖံးတၢ်မၤသ့လီၤ. ထံမ့ၢ်တလီၤယဲလဲၤလီၤဘူၣ်ဘၣ်. ဘၣ်ဃိက့ၤဒီးတၢ်ဒူၣ်အံၤလၢပျီကလာ်လီၤ. တၢ်အံၤတၢ်ကွၢ်စးလၢ မူခိၣ်မ့ၢ်စူၤဘျီတၢ်မၤလၢအံၤတဲနၤ ဘၣ်ဒီးဘၣ်လဲၤပာ်တ့ၢ်ကဒီးကးလၢ ဝၣ်ခီပၤ ကစၢ်မ့ၢ်လဲၤခီလၢကစၢ်န့ၣ်ခီန့ၣ်ဧါ, ခီညီကဲး, ခီညီနာ်က့ဘၣ်ကွၢ်ခီကွၢ်ခီလီၤ. လၢအဝဲတဘျီယကးကတံာ်ဒံး, တၢ်ဃိဒီးယလဲၤလီၤတဘူၣ်လၢၤဘၣ်, မ့ၢ်လဲၤလီၤကတၢ်ဒဲးဘးကထီၣ်လီၤ. မ့မ့ၢ်လၢအံၤခါန့ၣ် မံၤပှၢ်ဒၢးလၢယတဲမုၢ်ကၢန့ၣ်, အဝဲဒၣ် ဒူဖိသဝီဖိဖဲအံၤနီၤ, ဒီး ယမါဒ့ခွါတ့န့ၣ် ဟဲတ့ထီၣ်ဝဲဒၣ်, တၢ်ယဲဒၣ်တဂၤ ယီၤသ့ၣ်ယီၤဝၣ်တက့ၢ်, တ့ထီၣ်နဝံၤလံ ဆိကမိၣ်လၢပကထီၣ်က့ၤ တၢ်တဂီၤညါအံၤ, ထီၣ်သ့ဝဲသ့ယၤပှၤတဂၤတၢ်, မူခိၣ်စူၤဝဲဒၣ်ထံၣ်န့ၣ်, တကွၢ်မုၢ်ဒီးတကွၢ်လါ, ဒီးဖိဖျၢၣ်အံၤ, မုာ်မး, မဟါလဲၤပှ့ၤမ့ၣ်အူ သ့ၣ်တဖၣ်ဟဲထီထီၣ်န့ၢ်အီၤ မ့ၣ်အူပျံၤဖးဆါပျံၤ, တဲမၤန့ၢ်အီၤ အဝဲဒၣ် တၢ်ဒူၣ်မ့ၢ်အါကဲး, တၢ်ဝဲဘၣ်သူ oxygen ခံဖျၢၣ်, အိၣ်ဒီးထံချီဒၢ, အိၣ်ဒီးသပၢမ့ၤ, အိၣ်ဒီး พัดลม fan, အိၣ်လံတဘျုးခါညါ အဃိသတး ကဘၣ်သူအီၣ်မ့ၣ်အူအါမး, ပှ့ၤထီထီၣ်ဝံၤကနၤလံ, ဆံတံၢ်လၢ်လီၤအံၤ, အိၣ်က့ၤဘၣ်လဲၤဟံးတၢ်ဖိတၢ်လံၤ, ဟဲတီဘျီဟဲပာ်လီၤန့ၢ်က့ၤအီၤ တီတသ့ဒီးထံဒိၣ်ထီၣ်, တၢ်စူၤဒုး တၢ်ကစီၣ်တဲဝဲဒၣ်က ဝံၤဝဲဒၣ်လၢ 23 သီမး တနံၤ 21 သီန့ၣ်နီၢ်ဆိလီၤ. မၤန့ၢ်လၢထံလီၢ် မဟါ ပျီဒီး ဒ်ဆူလီၤဘၣ်တၢ်နီတမံၤဒံးဘၣ်, တ့ဒ်သိးဒီးအဝဲ ကစၢၢ်ခိၣ် style လီၤ, အိၣ်ဒီးတၢ်ပာ်လီၤတၢ်ဖဲအံၤ, ပာ်လီၤတၢ်ဖဲအံၤဘျီဒီး တၢ်တခါအံၤတၢ်သ့လီၤခီလီၤ, ထံကျိယွၤလီၤကၠိလၢန့ၣ်န့ၣ်ဖဲယၤန့ၣ် မ့ၢ်ယွၤလီၤယၤလီၤနလဲၤတသ့က့ၤတသ့, နဘၣ်အိၣ်ဝဲလၢဒၢးန့ၣ်, တၢ်အီၣ်မ့ၢ်လၢာ်ထံဒုး နကဘၣ်ကူလီၤဝဲဒၣ်ထံ, ပျးဂုၤဒီပုၢ်ဒီဝဲၢ်သ့ၣ်တဖၣ်, တၢ်အိၣ်သးနံၤညါလဲၤဘၣ်နီတပူၤဘၣ်, အနီၢ်ကီၢ်န့ၣ် ယလဲၤတၢ်ကိးမုၢ်နံၤဒဲးလဲၣ်, တနံၤညါမူခိၣ်စူၤထံဒိၣ်လီၤလဲၤကတသ့လၢၤ, တၢ်ဘျုးဒိၣ်မးလီၤ, လၢသုကွၢ်စၢၤယၤတၢ်ဂီၤမူထီဘိလီၤ. တမူတကိးသ့ၣ်တဖၣ်လီၤအဲၣ်လီၤကွံဒိၣ်မးနီၤ. မၤကတၢၢ်ထဲအံၤလီၤ.